ဖဲတၢ်သးဝံၣ်စံးထီၣ်ပတြၢၤသီၣ်တၢ်ခါန့ၣ် ယမ့ၢ်ထံၣ်န့ၣ်လီၤညါ ဘျုးဘျုးနီၤ. ဘၣ်မနုၤလဲၣ် တၢ်သးလီၤကပၢၢ်န့ၣ် လၢကစၢ်ယ့ၣ်ၡူးခရံာ်တအဲၣ်ဒိးမုၣ်ဒိၣ်မးနီၤ. အါန့ၣ် ပမ့ၢ်ကွၢ်ဖဲ 2 ကရံၣ်သူး အဆၢဒိၣ် 5 အဆၢဖိ 12 နီၤ. မၤသးဒ်န့ၣ် ပှၤတဂၤမ့ၢ်အိၣ်လၢခရံာ်အပူၤဒီး မ့ၢ်တၢ်တ့အသီလီၤ. တၢ်လီၢ်လံၤတဖၣ်ပူၤကွံာ်ဝဲ, ကွၢ်ကွၢ်, တၢ်ခဲလၢာ်ကဲလၢအသီလံ. အၤမ့ၣ်. အါန့ၣ် ယအဲၣ်ဒိးအုၣ်သးလၢတၢ်ထူၣ်ဖျဲးလၢဟံၣ်ဖိဃီဖိအဂီၢ်နီၤ. တဘျီခါတယၤဝဲဒၣ် ယမ့ၢ်ဝဲဒၣ်ဝၤတဂၤ, မ့ၢ်ဝဲဒၣ်ပၢ်သးစၢ်တဂၤလၢ အိၣ်မူလၢ မုၣ်ကီၤလံၢ်တၢ်စၢဃာ်အပူၤနီၤ, အိၣ်မူလၢလူၤဖဲသးမၤဖဲသးနီၤ. အန့ၣ်ဒ်သိးဒီးမဟါကန့ၣ် ဒ်သိးဒီး ယမါဟဲအုၣ်သးန့ၣ် အဝဲစၢဃာ်ယတၢ်ကမၣ်, ယတသ့ၣ်ညါဘၣ်နီၤ, အဝဲစၢဃာ်ယၤ, မ့မ့ၢ်ယၤနာ်က့န့ၣ် ယစၢဃာ်တၢ်ကမၣ်, အဝဲနာ်က့န့ၣ်သ့ၣ်ညါက့ဘၣ်နီၤ. အန့ၣ်ဘၣ်မနုၤလဲၣ်, ပစံးဘျုးကစၢ်ယွၤ, အဝဲဒၣ်ပစံးဘျုးက့ၤ လၢကစၢ်ယ့ၣ်ၡူးခရံာ်အဘျုးအဖှိၣ်န့ၣ်နီၤ. အဝဲလၢခံန့ၣ် ပဒိးန့ၢ်က့ၤတၢ်ထူၣ်ဖျဲးနီၤ. အဝဲယဒိးန့ၢ်က့ၤတၢ်ထူၣ်ဖျဲး ဖဲ ယိၤဟၣ်အဆၢဒိၣ် 8 အဆၢဖိ 38 န့ၣ်, 32 နီၤ, သုမ့ၢ်သ့ၣ်ညါတၢ်မ့ၢ်တၢ်တီဒီး တၢ်မ့ၢ်တၢ်တီန့ၣ် ကဘၣ်ထူၣ်ဖျဲးသုလီၤ. အန့ၣ် ဘၣ်မနုၤလဲၣ် ဖဲလၢ ယသူဝဲဒၣ်တၢ်မူၤတၢ်ဘှီး မနုၤလဲၣ် ဒ်သိး ယတၢ်အိၣ်မူန့ၣ် ယလူၤတၢ် ယဘၣ်သးတၢ်အဲၣ် တၢ်အဲၣ်မ့ၢ်နီၤ, ပဒိၣ်ပဘၣ်သးတၢ်အဲၣ် လၢဟံၣ်ဖိဃီဖိအဂီၢ်နီၤ. အဝဲဒၣ်ဘၣ်ဆၣ်တၢ်အဲၣ်န့ၣ် ယဟးဃုလၢဟီၣ်ခိၣ်အံၤ ဃုနာ်က့န့ၣ် တဟ့ၣ်ယၤတၢ်သးမံဒ်သိးကစၢ်ယ့ၣ်ၡူးခရံာ်တၢ်အဲၣ်ဘၣ်နီၤ. ဘၣ်မနုၤလဲၣ် မုၢ်တနံၤလၢ အဝဲဒၣ် ယပီၢ်ယၢ်လီၤက့ၤယသးနီၤ, ယပီၢ်ယၢ်သးဒီး ယဟဲက့ၤဒီးဒိကနၣ်က့ၤဝဲဒၣ်ယသရၣ် သရၣ်ဒ့ဝံးစတါအတၢ်ဟ့ၣ်ဂံၢ်ဘါနီၤဒီး ယဒိးတၢ်ထုကဖၣ်. လၢခံဝဲန့ၣ် ယဒိးန့ၢ်တၢ်ထူၣ်ဖျဲး, ယဒိးန့ၢ်တၢ်ထူၣ်ဖျဲးန့ၣ် ယဖးလံာ်စီဆှံ ဒီးယဃ့ဘါထုကဖၣ်ဒီး ယရ့လိာ်က့ၤသးကစၢ်ယွၤနီၤ. တနံၤမး ယမါန့ၣ် အဝဲဒၣ်ထူၣ်ဖျဲးက့ၤနီၤ. အဝဲန့ၣ်ဘၣ်မနုၤလဲၣ် ယစံးဘျုးကစၢ်ယွၤနီၤ. ဖဲပယဒိကနၣ် သရၣ်အတၢ်ဂံၢ်စၢ်န့ၣ် မတၤလဲၣ် ယလဲၤတၢ်မၤယဒိကနၣ်, ယဟဲက့ၤတၢ်မၤယဒိကနၣ်, ယလဲၤဂဲၤဆၢဆၢန့ၣ်ယဒိကနၣ်, အိၣ်ဒီးမတၤလဲၣ် ယမံန့ၣ်က့ယဒိကနၣ်, အီၣ်မ့ၤဒိကနၣ်ဒီးယဒိကနၣ် ယဖှဲးဖးဒိၣ်ဒီးယမၤကနၣ်ဝံၤဒံးဧါ. အလၢယဘၣ်ဒိးယဒိကတုၢ်န့ၣ် အဝဲဒၣ်ယမၤသးဖိလီၤဒံးဧါ. အန့ၣ်စံးဘျုးကစၢ်ယွၤနီၤ. တၢ်ဒီးဖဲန့ၣ်ဒီး အဝဲဒၣ် သရၣ်ဟဲ သရၣ်သ့ၣ်ဟဲဒီးအဝဲဒၣ် ယတီၢ်ဒီးထုကဖၣ်ဒီး ယမၤကဒိးန့ၢ်ပတၢ်လၢခံကစၢ်ယွၤစံးဆၢတၢ်ထုကဖၣ်, အဝဲယမၤဒိးန့ၢ်တၢ်ထူၣ်ဖျဲးနီၤ. အန့ၣ်စံးဘျုးကစၢ်ယွၤနီၤ. ခဲအံၤန့ၣ် စံးဘျုးကစၢ်ယွၤနီၤ. တၢ်အဲၣ်လၢပအဲၣ်ခဲန့ၣ် တမ့ၢ်ပှၤဟီၣ်ခိၣ်ဖိတၢ်အဲၣ်လီၤ, ကစၢ်ယ့ၣ်ၡူးခရံာ်တၢ်အဲၣ်. အၤမ့ၣ်. ခီဖျိကစၢ်ယ့ၣ်ၡူးခရံာ်တၢ်အဲၣ်အိၣ်လၢပပူၤန့ၣ် ပအဲၣ်ပှၤကိးဂၤဒဲးန့ၣ်လီၤ. ဒီးပပျၢ်က့ၤပှၤကိးဂၤဒဲးန့ၣ် အလၢန့ၣ်ဒီးပှၤဟဲလၢတၢ်သူၣ်ခုသးခု တၢ်သူၣ်မံသးမုာ်နီၤ. အဝဲန့ၣ် တၢ်လၢဟီၣ်ခိၣ်အံၤန့ၣ် တၢ်အဲၣ်န့ၣ်မ့ၢ်ဒၣ် တစိၢ်ဖိတလီၢ်လီၤသ့ၣ်နီၤ တၢ်သူၣ်မံသးမုာ် တၢ်အဲၣ်လၢ အလီၤတူၢ်လီၤယိာ်န့ၣ်ဝဲဒၣ်ကစၢ်ယ့ၣ်ၡူးခရံာ်တၢ်အဲၣ်လီၤ. အၤမ့ၣ်. ကစၢ်ယ့ၣ်ၡူးခရံာ်တၢ်အဲၣ်လီၤ. အၤမ့ၣ်.